စီဆှံဆၢန့ၣ် ယကနၣ်အီၤန့ၣ်တဘျုးဝီ, ယဖးအီၤတဘျီဘျီ ယနၢ်ဟူဘၣ်အီၤတဘျီဘျီ, ဒီးအခီပညီအဒိၣ်အယိာ်အိၣ်လီၤတံၢ်လီၤဆဲးန့ၣ်ဒီး ယတသ့ၣ်ညါဘၣ်. နာ်သက့န့ၣ် တဘျီခါန့ၣ် ယတဲသကိးဘၣ်တၢ်ဒီး ယဒိၣ်ခွါ သရၣ်ဒိၣ်စီၤခွါန့ၣ်လီၤ. ဒီးယသံကွၢ်လၢလံာ်စီဆှံတဆၢယၤအခီပညီလီၤ. ဒီးတဲဝဲဒၣ်လၢ တၢ်လၢပှၤပိာ်မုၣ်န့ၣ် မၤဝဲဘၣ်ဆၣ်ဒီး အတလၢကွံာ်အခၢးတခါန့ၣ် အမ့ၢ်နၤန့ၣ် အဝဲတဲဃီၤလၢဝဲမ့ၢ်ယၤ, ဒီးဒ်လဲၣ်ဂ့ၤ ဒ်လဲၣ်ဂ့ၤ တဟါညါအံၤန့ၣ်ဒီး ပထံၣ်ဘၣ်လၢတၢ်ဘူၣ်တၢ်ဘါဝဲအံၤဝံၤအလီၢ်ခံန့ၣ် ကျဲးစၢးကရၢအိၣ်ဒီးအတၢ်အိၣ်ဖှိၣ်ဒံး, အဃိန့ၣ်ဒီး ပကလဲၤအီၤ ပကမၤအီၤ ဒ်သိးဒီးပပိာ်မုၣ်ကရၢ အတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးန့ၣ်လီၤ. အဝဲတနွံညါအံၤတၢ်ဂ့ၢ်မိၢ်ပှၢ်န့ၣ်ဒီး ယကတဲဒ်အံၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်မိၢ်ပှၢ်အံၤန့ၣ်ဒီး မ့ၢ်ဝဲဒၣ် ဘၣ်တၢ်အိၣ်ကတဲာ်ကတီၤအီၤလီၤတံၢ်လီၤဆဲး လၢပဝဲဒၣ်ပိာ်မုၣ်ကရၢအဂီၢ် လၢပကဆိးကါအီၤလၢတနွံဘၣ်တနွံစ့ၢ်ကီးန့ၣ်လီၤ. အဃိန့ၣ်ဒီး ပလဲၤပူၤကွံာ်အီၤတဘျုးနွံညါလၢပတသူအီၤဘၣ်, ဘၣ်ဆၣ်ဒီးတနွံညါအံၤန့ၣ်ဒီး အဝဲပကဆိးကါဝဲဒၣ် ပတၢ်ဂ့ၢ်မိၢ်ပှၢ်လၢအလုၢ်ဒိၣ်ပှ့ၤဒိၣ်လၢဘၣ်တၢ်ကတဲာ်ကတီၤဃာ်ဒံးပှၤန့ၣ်လီၤ. ဒီးတနွံညါအံၤ တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပိာ်မုၣ်ဒီးအတၢ်ဂ့ၤတၢ်ဝါ, ပိာ်မုၣ်ဒီးအတၢ်ဂ့ၤတၢ်ဝါ, ဒီးတၢ်ကတိၤလၢညါန့ၣ်စံးဘၣ်ပှၤဒ်အံၤလီၤ. လၢပလံာ်တဘ့ၣ်အပူၤန့ၣ် ပကထံၣ်ဘၣ်ဝဲဒၣ်ပိာ်မုၣ်ပိာ်ဘၢသ့ၣ်တဖၣ်န့ၣ် ကအိၣ်ဝဲဒၣ်အါဂၤ, ဒီးလံာ်တဘ့ၣ်န့ၣ်မ့ၢ်ဝဲဒၣ်လံာ်စီဆှံ, ဘၣ်ဆၣ်ဒီးပိာ်မုၣ်သ့ၣ်တဖၣ်လၢအတၢ်ဂ့ၤတၢ်ဝါလၢ ဘၣ်တၢ်ကတိၤအီၤလၢအဂ့ၤ, ဒီးဘၣ်တၢ်သ့ၣ်ညါအီၤန့ၣ် မ့ၢ်ဒၣ်တနီၤန့ၣ်လီၤ. ဘၣ်ဆၣ်ပိာ်မုၣ်အိၣ်ဒံးဝဲဒၣ်တနီၤလၢ အိၣ်ဒီးအတၢ်ဂ့ၤတၢ်ဝါ, အိၣ်ဒီးအတၢ်သူၣ်ဒူသးဒူ, အိၣ်ဒီးအတၢ်ဖံးတၢ်မၤ, အိၣ်ဒီးအတၢ်ကူၣ်သ့ကူၣ်ဘၣ်လၢအိၣ်ဒံးဝဲဒၣ်အါမး, လၢပှၤတကတိၤအီၤလၢအဂ့ၤဒီးပှၤတသ့ၣ်ညါဘၣ်အီၤန့ၣ် အိၣ်ဝဲဒၣ်အါဂၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတၢ်ဂ့ၤလၢအဒိးသန့ၤသးလၢမ့ၢ်ဝဲဒၣ် ပိာ်မုၣ်ဒီးအတၢ်ဂ့ၤတၢ်ဝါန့ၣ်ဒီး ပမၤလိသကိးဝဲဒၣ်တၢ်ဂ့ၢ်ခံဘီန့ၣ်လီၤ. ဒီးတၢ်တၢတဘီန့ၣ်မ့ၢ်ဝဲဒၣ် ပိာ်မုၣ်နီၢ်ဃုလဒါအတၢ်ဂ့ၤတၢ်ဝါ, ပိာ်မုၣ်နီၢ်ဃုလဒါအတၢ်ဂ့ၤတၢ်ဝါ. ပကထံၣ်ဘၣ် အဝဲမ့ၢ်ဝဲဒၣ်ဝံမုၣ်တဂၤ, ဒီးဖဲန့ၣ်အခါန့ၣ် ပကက့ၤကွၢ်က့ၤကွဲးဝဲလၢ ခံစီၤပၤအဆၢဒိၣ် 22 အဆၢဖိ 14 န့ၣ်လီၤ. ပကထံၣ်ဘၣ်က့ၤအဂ့ၢ်ဖဲန့ၣ်, စီၤအဝဲဒၣ်န့ၣ်မ့ၢ်ဝဲဒၣ်စီၤတံၤကွၢ်အဖိခွါ စီၤၡၤလူးအမါဝံမုၣ်နီၢ်ဃုလဒါတဂၤ, နီၢ်ဃုလဒါတဂၤအအိၣ်, ဒီးကတိၤတၢ်ဒီးအီၤ, ကတိၤတၢ်ဒီးအီၤလီၤ. အဝဲဒၣ်အိၣ်လၢယရူၤၡလ့ၣ်ခံတီၤတတီၤန့ၣ်လီၤ. နီၢ်ဃုလဒါမ့ၢ်ဝံမုၣ်တဂၤဖဲစီၤပၤယိၤၡံယၤပၢတၢ်အစိၤလီၤ. အဝဲမ့ၢ်ပှၤပၢတၢ်ကူတၢ်သိး စီၤၡၤလူးအမါ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤလီၤ. ဃုလဒါခီပညီဟီၣ်ခိၣ်ဒီဖျၢၣ်လီၤ. ဖဲလံာ်စီဆှံအထူလၢအလီၤမၢ်တထူဘၣ်တၢ်ထံၣ်န့ၢ်အီၤဒီး တၢ်ဖးဖျါထီၣ်လၢစီၤပၤအမဲာ်ညါအဆၢကတီၢ် စီၤပၤသ့ၣ်ညါလၢ ပှၤဂီၢ်မုၢ်တဖၣ်လဲၤကမၣ်ကျဲအဃိ အဝဲမၢပှၤလုၢ်တၢ်အဒိၣ်တဖၣ်လဲၤဃုပှၤတဂၤလၢကတဲဖျါတၢ်လၢယွၤအဲၣ်ဒိး အဝဲကမၤတဖၣ်အဂီၢ်လီၤ. နီၢ်ဃုလဒါအိၣ်ကတဲာ်ကတီၤအသးထီဘိလၢကဟ့ၣ်ထီၣ်တၢ်ကူၣ်တၢ်ဖးလၢအဂ့ၤတဖၣ်လီၤ. အဲၣ်ထီၣ်အထးခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီအိၣ်ဒီးအပျ့ၤလီၤ. လံာ်ကတိၤဒိအဆၢဒိၣ် 31, 26 ပိာ်ခွါလၢအကူၣ်ဘၣ်ကူၣ်သ့အါဂၤ, ဘၣ်ဆၣ် မ့ၢ်တၢ်လီၤဆီလၢပှၤလုၢ်တၢ်အဒိၣ်သ့ၣ်တဖၣ်ဟဲဆူနီၢ်ဃုလဒါအအိၣ်လၢ ကတဲဖျါန့ၢ်အီၤယွၤအတၢ်ဘၣ်အသးအဂ့ၢ်န့ၣ်လီၤ. လၢတၢ်သူၣ်အိၣ်သးအိၣ်ဒီးတၢ်သူၣ်ဒူသးဒူအပူၤ နီၢ်ဃုလဒါ တဲဖျါထီၣ်တၢ်ကွဲးအခီပညီလၢ ယွၤကမၤဟးဂီၤဝ့ၢ်ယရူၤၡလ့ၣ်, ဘၣ်ဆၣ်စီၤပၤယိၤၡံယၤ တတုၤဘၣ်ဆူတၢ်ဟးဂီၤဘၣ်, မ့ၢ်လၢအဝဲအဲၣ်ဒိးတၢ်ပီၢ်ယၢ်လီၤက့ၤအသးအဃိ ကဒိးန့ၢ်ဘၣ်တၢ်ဃူတၢ်ဖိးလီၤ. အဝဲန့ၣ်မ့ၢ်ဝဲဒၣ်ကးန့ၣ်လီၤ. ခးန့ၣ် နီၢ်ဃုလဒါမ့ၢ်ပိာ်မုၣ်လၢအအဲၣ်ယွၤ, ဒီးဆၢအိၣ်ဘူးဒီးတၢ်လုၢ်ဟံၣ်, ဒ်သိးကနၢ်ဟူယွၤအကလုၢ်ကထါဒီး ကဘူၣ်ထီၣ်ဘါထီၣ်ယွၤအဂီၢ်လီၤ. ဂးဟီန့ၣ် နီၢ်ဃုလဒါ မၤစၢၤပှၤပိာ်မုၣ်တဖၣ်အမဲာ်ညါ, ဒ်အဝၤမ့ၢ်ပှၤလၢမၤတၢ်ကူတၢ်သိးတဂၤအသိး, အဝဲဘၣ်မၤစၢၤအဝၤဒီးကတဲာ်ကတီၤဟံၣ်ဃီစ့ၢ်ကီးလီၤ. ဖိဒံဖိသၣ်သူၣ်စၢ်သးဘီၣ်ဒီးသူၣ်က့သးပှၢ်တဖၣ် လၢတၢ်အိၣ်ဖှိၣ်ပူၤ လိၣ်ဘၣ်ပှၤလၢကဟ့ၣ်ကူၣ်ဟ့ၣ်ဖးဒီး နဲၣ်လိအကျဲန့ၣ်လီၤ. မိၢ်သးစၢ်မိၢ်သးပှၢ်တဖၣ် အလီၢ်အိၣ်လၢ ပကဟံးန့ၢ်ဆၢကတီၢ်လၢအဆိ ပ ပကဟံးန့ၢ်ဆၢကတီၢ်လၢကဆိကမိၣ်တၢ်ယိာ်ယိာ် အိၣ်ကတဲာ်ကတီၤ ပသးထီဘိလၢ ကဟံးထီၣ်တၢ်ကူၣ်တၢ်ဖး တၢ်ကတိၤလၢ တၢ်ကတိၤဖဲပှၤတဂၤဂ့ၤတဂၤဂ့ၤ လိၣ်ဘၣ်တဘျီလၢ်လၢ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်တၢတဘီန့ၣ်လီၤ. ဒီးပကလဲၤလၢခံဘီတဘီန့ၣ်လီၤ. တၢ်ခံဘီတဘီန့ၣ် ပိာ်မုၣ်နီၢ်ယဟိ ပိာ်မုၣ်နီၢ်ယဟိၡ့ဘၣ်အတၢ်ဂ့ၤတၢ်ဝါ, ပိာ်မုၣ်နီၢ်ယဟိၡ့ဘၣ်အတၢ်ဂ့ၤတၢ်ဝါ, က နီၢ်ယဟိၡ့ဘၣ်မ့ၢ်စီၤပၤယဟိၡးအဖိမုၣ်ဒီး စီၤဃၤစယၤအဒီပုၢ်ဝဲၢ်မုၣ်လီၤ. ယဟိၡ့ဘၣ်အခီပညီ ယွၤအတၢ်ဆိၣ်လီၤသးလီၤ. မ့ၢ်ပိာ်မုၣ်လၢအကဟုကယာ်ဒီးတြီဃာ်တၢ်အၢတဂၤလီၤ. စီၤဃၤစယၤအမိၢ်နီၢ် နီၢ်ဟၤသးသယၤ ထံၣ်ဘၣ်လၢအဖိခွါဘၣ်တၢ်မၤသံအီၤဒီး အဝဲဂဲၤဆၢထၢၣ်မၤသံကွံာ်စီၤပၤအချံအသၣ်ခဲလၢာ်ဒီး ကဲထီၣ်နီၢ်ပၤမုၣ်လၢကီၢ်ယူဒၤအပူၤလီၤ. နီၢ်ယဟိၡ့ဘၣ်အဲၣ်ဘၣ်အဖိဒိၣ်ခွါစီၤယိၤအၤလၢအမ့ၢ် စီၤအဃၤစယၤအဖိခွါဒိၣ်မးအဃိ ဖဲတၢ်မၤသံမၤဝီအဆၢကတီၢ် လဲၤပာ်ခူသူၣ်ဖိအံၤ ဒ်သိးနီၢ်ပၤမုၣ်သုတထံၣ်န့ၢ်တဂ့ၤအဂီၢ်လီၤ. အဝဲဟံးန့ၢ်မူဒါလၢဖိသၣ်တဂၤအံၤအဖီခိၣ်ဒီး ကယဲၢ်တၢ်ကူၣ်သ့လၢစီၤပၤဖိတဂၤအံၤ ကြၢးဒိးန့ၢ်ဘၣ်တဖၣ် သိၣ်လိနဲၣ်ယုာ်ဝဲကိးမံၤလီၤ. ဖဲစီၤယိၤအၤအသးအိၣ် 7 နံၣ်န့ၣ် ကဲထီၣ်ဘၣ်စီၤပၤဒီး မ့ၢ်စီၤပၤလၢအဘှီက့ၤတၢ်လုၢ်ဟံၣ်တဂၤလီၤ. လံာ်ကွဲးနီၣ်တၢ်ပာ်ဖျါလၢနီၢ်ယဟိၡ့ဘၣ်မ့ၢ်ပှၤလုၢ်တၢ်အဒိၣ် မ့ၢ်ပှၤလုၢ်တၢ်အဒိၣ် စီၤယဟိယဒါအမါလီၤ. ပှၤမံၤခါယဖးဘီ ထးခိၣ်ဘျးညါ နီၢ်ယဟိၡ့ဘၣ်မ့ၢ်ပိာ်မုၣ်လၢအဒူ အိၣ်ကတဲာ်ကတီၤအသးထီဘိ လၢကတြီဆၢတၢ်ကူၣ်အၢလၢအကဟဲတမံၤလၢ်လၢ်လီၤ. အိၣ်ဒီးတၢ်အဲၣ်တၢ်ကွံတၢ်သးကညီၤ ဒီးပှၤဂၤကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအဂီၢ် ကဟုကယာ် မၤစၢၤဝဲလီၤ. ဒ်သိးပဒူၣ်ဖိထၢဖိပတၢ်အိၣ်ဖှိၣ်ကဘၣ်ဘျုးဘၣ်ဖှိၣ်ကဒိၣ်ထီၣ်အဂီၢ် ပလိၣ်ဘၣ်ပိာ်မုၣ်ဒီးမိၢ်တဖၣ်လၢကဟုကယာ်ဒီးတြီဆၢကွံာ် တၢ်အၢတၢ်သီလၢကဟဲမၤတံာ်တာ်ပတၢ်အိၣ်ဖှိၣ်တဖၣ်လီၤ. ဒ်ဆၢကတီၢ်ခ့ခါအိၣ်ဖျါအသိး တၢ်အၢတၢ်သီအါမံၤအိၣ်ဝးတရံးပှၤလၢ ကမၤဟးဂီၤမၤသံပသး ဒီးပနီၢ်ခိလၢအသ့ၣ်ညါတၢ်ဂ့ၤဒီးတၢ်အၢဒီး ပသးလၢအသ့ၣ်ညါယွၤသ့ဝဲလီၤ. ပလိၣ်ဘၣ်တၢ်ဂံၢ်တၢ်ဘါနီၢ်ခိနီၢ်သးဒီးတၢ်သ့ၣ်ညါဒ်သိး ပှၤဂၤကဘၣ်ဘျုးဘၣ်ဖှိၣ်လၢပတၢ်အိၣ်မူအဃိဒ်န့ၣ်လီၤ. ပကမ့ၢ်ပှၤလၢအသ့ရ့ဒီးယွၤ ဒီးသ့ရ့ဒီးပှၤဂုၤပှၤဂၤစ့ၢ်ကီးလီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်ခံဘီတဘီန့ၣ်လီၤ. ဒီးတၢ်ကတိၤလၢခံခီန့ၣ် ယအဲၣ်ဒိးတဲဒ်အံၤန့ၣ်လီၤ. ပကကွၢ်က့ၤတဟါညါအံၤတၢ်ဂ့ၢ်လၢအစံးဘၣ်ပှၤ ပိာ်မုၣ်ဒီးအတၢ်ဂ့ၤတၢ်ဝါ, ဒီးတဟါညါအံၤန့ၣ် ပထံၣ်ဘၣ်ဝဲဒၣ်ပိာ်မုၣ်ခံဂၤ, ဒီးပိာ်မုၣ်ခံဂၤအံၤန့ၣ်ဒီး မ့ၢ်ပှၤလၢအအိၣ်ဒီးအတၢ်ဂ့ၤတၢ်ဝါ လၢအမၤဝဲဒၣ် လၢအမၤဝဲဒီး မၤဝဲဒၣ်အဂ့ၤကတၢၢ်ဒ်သိးဒီး ကစၢ်ယွၤအကလုၢ်ကထါလၢအကတိၤတၢ်ဒီးပှၤလၢတဟါညါအံၤန့ၣ်လီၤ. ဒီးလၢအမၤဝဲဒၣ်အဂ့ၤကတၢၢ်အဃိန့ၣ်ဒီး ဟ့ၣ်က့ၤဝဲဒၣ်တၢ်ကူၣ်သ့ ဒီးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပဝဲဒၣ်မိၢ်ပိာ်မုၣ်ကရၢမိၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ယအဲၣ်ဒိးစံးဒ်အံၤန့ၣ်လီၤ. မိၢ်ဒီးအတၢ်ဂ့ၤတၢ်ဝါဒ်မိၢ်ခံဂၤလၢတဟါညါအံၤအဂ့ၢ် ဘၣ်တၢ်ပာ်ဖျါထီၣ်အီၤလၢ တဟါအံၤအသိးန့ၣ် ပသးပှၢ်ကတၢၢ်လၢမိၢ်တနီၤန့ၣ် မၤဝဲဒ်မိၢ်တဂၤအံၤအသိး, မိၢ်အါဂၤ, ယတတဲလၢမိၢ်တနီၤဘၣ်, တၢ်လၢမိၢ်သ့ၣ်တဖၣ်န့ၣ် ယနာ်လၢမ့ၢ်ပှၤတဖၣ်လၢအိၣ်ဒီးအတၢ်ဂ့ၤတၢ်ဝါ လၢအဟံၣ်ဖိဃီဖိအဂီၢ်ဒၣ်ဝဲ, အအိၣ်ဒီးတၢ်ပာ်ဒိၣ်ယွၤလီၤ, အအိၣ်ဒီးတၢ်သ့ၣ်ညါယွၤလီၤ, အအိၣ်ဒီးတၢ်သူၣ်ဒူသးဒူလီၤ. တၢ်လၢမိၢ်သ့ၣ်တဖၣ်န့ၣ် တဆိကမိၣ်ပဝဲကိးဂၤဒဲး ပကသ့ၣ်ညါလီၤပသးလီၤ, ပတသးဟးဂီၤကြီကြီဘၣ်. ပမ့ၢ်ဘၣ်လဲၤခီဖျိ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်အလွဲၢ်ဒ်လဲၣ်ဘၣ်ဆၣ်သနာ်က့န့ၣ် ပသးတဟးဂီၤညီညီဘၣ်. အဝဲန့ၣ်ယအၢၣ်လီၤယသးလီၤ. ဒီးဖဲမဟါကတနွံန့ၣ် ယတဲဒၣ်ဒီးယဖိခွါဝါဒိၣ်, ဒီးအဝဲတဲယၤ အဝဲမ့ၢ်တဲတၢ်ဒီးယၤဒ်သိးတဲမံၤတၢ်က့ၤ တဲအ့န့တၢ်အိၣ်က့ၤမး, ဘၣ်ဆၣ်ဒီးလၢတၢ်ကတိၤအကျါတဘီန့ၣ် အတဲယၤ, တုၤလၢအဝဲမ့ၢ်ဆဲးခွဲးယၤဘျီန့ၣ်ဒီး ယတၢ်ကတိၤဒၣ်က့ၤ အဟဲထီၣ်တဘၣ်လီၢ်ဘၣ်စးလၢၤဘၣ်. တၢ်ကတိၤန့ၣ် ဟဲထီၣ်တဘၣ်လီၢ်ဘၣ်စးလၢၤဘျီန့ၣ် လၢအမဲာ်ညါန့ၣ် အဝဲတဲကဒီးဝဲဒၣ် တဲမ့ၢ်တၢ်တဘျီမ့ၢ်သးစီဆှံဟးထီၣ်လၢနကိာ်ပူၤလၢာ်လံဧါ. ဘျီန့ၣ်န့ၣ် ယတဲအီၤ ယကဲမိၢ်တဂၤန့ၣ် ခီဖျိလၢသးစီဆှံတဖျၢၣ်န့ၣ် အမၤဝ့ၤမၤဝီၤတၢ်လၢယသးပူၤဒီးတဃ့ၢ်ထီၣ်နီတဘျီဘၣ်အဃိန့ၣ် ဖိသ့ၣ်တဖၣ်န့ၣ် နွံဂၤညါက့န့ၣ် အလုၢ်အလၢ်တတံၢ်ဒ်သိးဘၣ်. တဂၤတမံၤတဂၤတမျိုးန့ၣ် သးစီဆှံတဖျၢၣ်န့ၣ် အတဟးထီၣ်ဘၣ်ဃ့ၢ်ဝ့ၤဝီၤဖဲ တၢ်ကိးဖဲအံၤလီၤ. ခီဖျိလၢသးစီဆှံတဖျၢၣ်အံၤန့ၣ် အတဟါမၢ်ကွံာ် အတယူၤကွံာ်ဘၣ်အဃိန့ၣ်န့ၣ် ပဘၣ်ထွဲဒီးပဖိသ့လီၤ. ပဘၣ်ထွဲဒီးပဖိတတဲဂ့ၤ ခဲအံၤယဘၣ်ထွဲဒီးယလံၤလီၤ ဆိဒံး, ယဘၣ်ထွဲဒီးယလံၤသ့လီၤ. ဒီးန့ၣ် အဝဲနံၤစၢၤပသံၣ်အလီၤ. ဒီးအဝဲတအိၣ်ဃိဘၣ် ဆူညါတကတီၢ်လီၤ တဲဝဲဒၣ်. ဒီးမ့ၢ်စံးဒ်န့ၣ်ဒီး အဝဲ နမ့ၢ်မိၢ်တဂၤန့ၣ်ဒီး မ့ၢ်ကွၢ်က့ၤဒ်ယမိၢ်အသိးနီၤ, တမ့ၢ်ဘၣ်ဒ်သိးလၢပှၤအါဂၤ လၢယကဘၣ်ကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါဒ်သိးဒီး မိၢ်လၢတဟါညါအံၤလၢပမၤလိဘၣ်အဂ့ၢ်န့ၣ် မ့ၢ်မိၢ်လၢအအိၣ်ဒီးတၢ်သူၣ်ဒူသးဒူ တၢ်သူၣ်စူၤသးစူၤ, ဘၣ်ဆၣ်ဒီးယဲတခီန့ၣ်လၢအဂီၢ်န့ၣ်ဒီး ကပလၢၢ်ဘၣ်ဝဲ ဖးဒိၣ်လီၤ. ဒီးလၢအဝဲအဲၣ်ဒိးဒ်သိးအကတဲယၤတခါ တဲလီၤကဒီးဝဲဒၣ်ဒ်အံၤ, နကဲမိၢ်တဂၤလၢအက့တၢ် နတဖးလံာ်စီဆှံဧါ တဲဝဲဒၣ်. အမ့ၢ် ယအၢၣ်လီၤယတၢ် ယတဖးလံာ်စီဆှံဘၣ်. နာ်က့န့ၣ် လံာ်စီဆှံဒီတဘ့ၣ်န့ၣ် နကွၢ်က့ၤပှၤကညီလၢ မူထီၣ်ဂဲၤထီၣ်တၢ်ဒီး လဲၤခီဖျိတၢ်ဒီး မၤန့ၢ်မၤနၢၤတၢ်သ့ခဲလၢာ်ခဲဆ့န့ၣ် မ့ၢ်ပှၤတဖၣ်လၢအိၣ်ဒီးတၢ်မနုၤလဲၣ် ယသံကွၢ်အီၤ. အဝဲတဲဆၢယၤတဘၣ်လဲၣ်, ဘၣ်ယတဲအီၤမ့ၢ်ခီမ့ၢ်တၢ်မ့ၢ်တဲဆၢနၤဟါ, အဝဲတဲဒီးတဲ ယတဲအီၤတၢ်အံၤတၢ်ကွံလီၤမ့ၢ်ဧါ. အနီၢ်ကီၢ်န့ၣ် ယတဲက့ၤတၢ်ဒ်သိးယပျီၣ်ဒၣ်ယဲလီၤ. ဘၣ်ဆၣ်ဒီးယသ့ၣ်ညါလၢ ပဝဲမိၢ်သ့ၣ်တဖၣ်န့ၣ်န့ၣ် ပအိၣ်ဒီးတၢ်သးဒူလၢအမ့ၢ်ဝဲဒၣ်တၢ်အဲၣ်တၢ်ကွံတခါန့ၣ် နုာ်လီၤပၢတၢ်လၢပသူၣ်ကံၢ်သးလဲအပူၤန့ၣ် မ့ၢ်တၢ်လၢအဒိၣ်အမုၢ်ဝဲဒၣ်ဒိၣ်မးအဃိသတးဒီး ပကဲမိၢ်သ့ၣ်တဖၣ် တမ့ၢ်မိၢ်တဂၤဘၣ်, ပကဲမိၢ်ကိးဂၤဒဲးလၢ ပအိၣ်ဒီးတၢ်အဲၣ်တၢ်ကွံတၢ်ကဟုကယာ်ပဖိမုၣ်ဖိခွါပဟံၣ်ပဃီ သုတမ့ၢ်ဟံၣ်ဃီလၢအလီၤပှီၢ်သ့တဂ့ၤအဂီၢ်န့ၣ်ဒီး တၢ်အဲၣ်ဒီးတၢ်သူၣ်စူၤသးစူၤဒီးတၢ် ပကတဲလဲၣ် တၢ်သူၣ်ဒူသးဒူန့ၣ် အပၢတၢ်လၢပဝဲဒၣ်မိၢ်သ့ၣ်တဖၣ်အသူၣ်ကံၢ်သးလဲအပူၤကိးဂၤဒဲးအဃိန့ၣ်ဒီး ယတဲယဲဒၣ်လၢမိၢ်သ့ၣ်တဖၣ်ကိးဂၤဒဲးန့ၣ် တဟါညါအံၤဒ်ပိာ်မုၣ်ခံဂၤအံၤမၤဝဲဒၣ်အဂ့ၤကတၢၢ်အသိးန့ၣ်ဒီး တဟါညါအံၤစ့ၢ်ကီး မိၢ်လၢအိၣ်ဖျါထီၣ်မ့ၢ်ဂ့ၤဒီး မိၢ်လၢအိၣ်လၢဟံၣ်ပူၤဃီပူၤကိးဂၤဒဲးစ့ၢ်ကီး မ့ၢ်မိၢ်တဖၣ်လၢအမၤဝဲဒၣ်အဂ့ၤကတၢၢ်စ့ၢ်ကီးကိးဂၤဒဲးန့ၣ်လီၤ. အဃိန့ၣ်ဒီးလၢခံအံၤန့ၣ် ယအဲၣ်ဒိးတဲက့ၤဒ်အံၤလီၤ. ယကဲမိၢ်တဂၤဒ်လဲၣ်. ယမ့မ့ၢ်မိၢ်တဂၤလၢအအိၣ်ဒီးတၢ်သူၣ်ဂၢၢ်သးကျၢၤလၢတၢ်လဲၤခီဖျိအပူၤန့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ယၤသး လၢအိၣ်ဒီးတၢ်ဂၢၢ်တၢ်ကျၢၤ လၢအိၣ်ဒီးတၢ်သူၣ်ဒူသးဒူ လၢအိၣ်ဒီးတၢ်ကူၣ်သ့ဒ်လဲၣ်အသိးန့ၣ်ဒီး ယသ့ၣ်ညါလၢကစၢ်ယွၤဟ့ၣ်ယၤခဲလၢာ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကဲပှၤကညီန့ၣ် အဝဲန့ၣ်တၢ်ဂံၢ်စၢ်ဘါစၢ်အိၣ်လီၤ. တၢ်သူၣ်ဒံဝ့ၤသးဒံဝီၤ တၢ်သူၣ်ဒ့ဒီသးဒ့ဒီတခါန့ၣ် ထီဘိန့ၣ် အပၢတၢ်ဒီးယၤယနၤလၢမိၢ်သ့ၣ်တဖၣ်စ့ၢ်ကီးကဒ်န့ၣ်လီၤ. ဖဲတၢ်ဘၣ်နၤတဘျီလၢ်လၢ်န့ၣ်လၢသးတဂၢၢ် ဘၣ်ဆၣ်ဒီးပကဲမိၢ်သ့ၣ်တဖၣ်လၢဖဲပသးတဂၢၢ်အခါန့ၣ်န့ၣ် ပကိးထီၣ်ကစၢ်ယွၤန့ၣ်လီၤ. အဘူးကတၢၢ်ဖဲယကွၢ်ဝဲဒၣ်ယမိၢ်အဆၢကတီၢ်န့ၣ် တလါဘ့ၣ်တစဲးဖိ ဒီးယတၢ်လဲၤခီဖျိဖဲန့ၣ်န့ၣ် ယအၢၣ်လီၤတၢ်ဒီးကစၢ်ယွၤအဃိန့ၣ် တၢ်ကတိၤလၢခံကန့ၣ် ယကအဲၣ် ယကတဲကတၢၢ်က့ၤအီၤလၢ ယတၢ်အုၣ်သးတစဲးဖိန့ၣ်လီၤ. ဒီးဖဲန့ၣ်အခါန့ၣ် ယဃ့ယခွဲးဒီး ယဃ့တဘၣ်ဘၣ်စံးဘၣ်, နာ်က့န့ၣ်ဒီး ပှၤမၤန့ၢ်ယၤလၢအဂ့ၤကတၢၢ်, ဘၣ်န့ၣ် ဟဲက့ၤဘျီန့ၣ်န့ၣ် အိၣ်လၢဟံၣ် ဒီးယမၢဝဲယဖိမုၣ်နီၢ်ကၢလၢာ်န့ၣ် အဝဲသံကွၢ်သံဒိးန့ၢ်ယၤ, ဒီးတၢ်ဂ့ၢ်တၢ်ကျိၤယကဘၣ်အိၣ်ဘှံးအိၣ်သါဒီးတဲန့ၢ်ယၤ, ဒီးတၢ်ဂ့ၢ်တၢ်ကျိၤခဲလၢာ်န့ၣ် အရှဲဝဲလီၤ. ဒီးယအိၣ်ကွၢ်ဘၣ်ယမိၢ်န့ၣ်တလါဘၣ်ညါ, ဒီးတုၤလၢယလဲၤနုာ်လီၤကဒါက့ၤတၢ်ဖံးတၢ်မၤတဘျီန့ၣ် လၢယတလဲၤဒံးဘၣ်န့ၣ် ယလံာ်ဟဲတဘ့ၣ်, လံာ်ဟဲတဘ့ၣ်ဝဲန့ၣ် ယကွၢ်လီၤဝဲန့ၣ် ပဘၣ်ဖံးလီၤဝဲတခါတခါတခါ ဘၣ်ဆၣ်ဒီးလံာ်တဘ့ၣ်န့ၣ် အဟဲဆၢကတီၢ်ခါန့ၣ် ယမိၢ်န့ၣ်စံၣ်လီၤဘျီတၢ်ဆါဟံၣ်လံ, ဒီးဖဲန့ၣ်အခါန့ၣ် ယစံးဘျုးဘၣ်က့ၤဒၣ်ပ ယစံးဘျုးဘၣ်ဝဲဒၣ်ပဖိဒိၣ်တဂၤလၢမ့ၢ်ဝဲဒၣ် တၢ်လၢယသးပ့ၤနီၣ် ထံရိၣ်မူ မ့ၢ်မ့ၢ်နာ်က့အအိၣ်တဂၤ, ဒီးပကိးထီၣ်မံၤဘၣ်ကိးမံၤကီးလီၤ, ဖိဒိၣ်ခွါယိၤသး, ဖဲန့ၣ်အခါယတဲအီၤလၢအဝဲကမၤစၢၤယၤနီၤ, နာ်က့န့ၣ် ယတတဲဘၣ်တၢ်ယတကျၢၤ, ဒီးယဖိမုၣ်န့ၣ်တဲအီၤလၢကမၤစၢၤက့ၤယၤ, ဒီးဖဲန့ၣ်အခါန့ၣ် အဝဲကမၤစၢၤယၤ ဘၣ်ဆၣ်ဒီးလံာ်တဘ့ၣ်အီၤန့ၣ်န့ၣ် အဝဲတဲမၤစၢၤယၤဘၣ်ကစီဒီလီၤ, ဘၣ်ဆၣ်နာ်က့န့ၣ် ကမ့ၢ်ဒၣ်ဝဲဖဲယနီၢ်ကစၢ်ဒီးယမိၢ်ခံဂၤ လၢယကဘၣ်ဖံးလီၤန့ၣ် အဝဲမၤစၢၤယၤသ့, ဘၣ်ဆၣ်ဒီးဆူမဲာ်ညါတကတီၢ်လၢအဝဲန့ၣ် ကသံၣ်သရၣ်ကဘၣ်မၤက့ၤဝဲဘၣ်တၢ်တကတီၢ်န့ၣ်, အဃိန့ၣ် အကဲထီၣ်တၢ်ကီတၢ်ခဲဘျီဒီး တၢ်ဆၢကတီၢ်ဘၣ်လၢယကဘၣ်လဲၤနုာ်လီၤကဒါက့ၤတၢ်မၤလီၤ. ဘျီန့ၣ်ဒီး ယကလဲၤနုာ်လီၤကဒါယတၢ်ဂ့ၢ်ခါအံၤ ပကတဲတ့ၢ်မးလၢအတရှဲဘၣ် အတဝံၤဘၣ်, ဒီးယဲအီၤန့ၣ် ယကလဲၤနုာ်လီၤတၢ်မၤလီၤ. ဘျီန့ၣ် ယကလဲၤဘၣ်ဆၣ်နာ်က့ယသးဃၢ, ဒီးယတဲယဖိမုၣ်န့ၣ် ယတဲအီၤဒ်အံၤ နကိးပြၢန့ၣ်ဝဲယၤမ့ၢ် ယလဲၤနုာ်လီၤညီဧါတညီဧါ, ဒီးအဝဲကိးပြၢန့ၣ် ယတဲသ့လီၤ တဘၣ်နီတမံၤဘၣ်, ယတၢ်မၤပူၤန့ၣ်တဲယၤသ့လီၤဘၣ်ဒီး ယလဲၤတၢ်မၤနာ်က့န့ၣ် ဒ်သိး ယတူၢ်ဘၣ်လၢယသးန့ၣ်ဃၢလီၤ, ယသးန့ၣ်ဃၢလီၤနာ်က့ ယလဲၤဝဲယသးပျံၤ, ဘၣ်မ့ၢ်ဆိကမိၣ် ယလဲၤတၢတၢတဖီၣ်န့ၣ် ယဖံဖိစဲမ့ၢ်ယတၢ်ခိးယၤ, ယလဲၤနုာ်လီၤန့ၣ်တမံၤလဲၣ်, မ့တမ့ၢ်ယကပိာ်တခံ, ယန့ၣ်, တၢ်အိၣ်ဒီးပခးတခါန့ၣ်, ဒီးယလဲၤနုာ်လီၤဒီးတမံၤကဲဃဲဘၣ်ဒီး ပှၤယသး, ယဆိကမိၣ်လၢ မ့ၢ်တၢ်ဘျီဒုးညီလၢၤဘၣ်လဲၣ်နီၤ, ဘျီဒုးယလဲၤပိာ်ခံဘျီဒုး ပဟးထီၣ်တၢ်မၤဒီး ပတမ့ၢ်ပဟးထီၣ်ပအိၣ်ဝံၤယံၤဘျီဒီး ပခါန့ၣ် ပတၢ်တန့ၢ်လၢၤဘၣ် ဘျီဒုး ပလဲၤမၤနုာ်ဒီးဝံၤဘျီဒီး ဆိကမိၣ်သးန့ၣ်ဘျီအိၣ်လၢ ပှၤနုာ်လီၤ ဆဲးဝဲဒၣ်ခါခါန့ၣ် တဘျီတဘျီဒီး ဆိကမိၣ်သး သၢဘျီန့ၣ် ယကမၤစၢ်ဘၣ် မ့ၢ်တၢ်ကန့ၢ်ယၤ ဒီးတၢ်ဆိၣ်ဂ့ၤလီၤ. တဘျီဒီးယတၢ်န့ၢ်, ခံဘျီဒီးယတၢ်န့ၢ်, သၢဘျီဒီးယတၢ်န့ၢ်, တၢ်န့ၢ်ကိးမုၢ်နံၤဒဲးလီၤ. အဝဲန့ၣ် ယသး မုၢ်ဂီၤလီၤနာ်က့ ယသးတဂ့ၤဘၣ်အိၣ်တထံၣ်ဒၣ်, ဘျီအိၣ်တခီယက့ၤလၢမုၢ်နၤခီဒီး ယဖိမုၣ်နီၢ်ကလဲၣ်န့ၣ် အဝဲထံၣ်ဝဲဒၣ်လၢလံာ်ဟဲလီၤဘျီတဘ့ၣ်, အဝဲတဲပၠးယၤတၢ်နီတမံၤ, တၢ်မုၢ်နၤခီလံဒီး အဝဲက့ၤဘျီတၢ် လၢလံ 4 နၣ်ရံၣ် 5 နၣ်ရံၣ်လံ, ဒီးဖဲန့ၣ်အခါန့ၣ် ယဆၣ်တၢ်လၢယတမံ, ယဆၣ်တၢ်လီၤ ယတမံဘၣ်ဘျီ အဝဲက့ၤန့ၣ် အတတဲယၤတၢ်နီတမံၤဘၣ်, နာ်က့ အကၠီၣ်လံာ်လၢအကၠူလိာ်ဘ့ၣ်န့ၣ် ယထံၣ်ဘၣ်လၢမုၢ်ဆ့ၣ်ထီၣ်န့ၣ် အဝဲတဲယၤဒ်လဲၣ် တဲဝဲဒၣ်ဒ်အံၤ, တဲဝဲဒၣ်, အတဲတၢ်အီၤမ့ၢ်ယနၢ်ပၢၢ်အီၤတရှဲဘၣ်ခီ အဝဲတဲယၤလၢ နလဲၤနုာ်လီၤကဒါက့ၤတၢ်မၤနာ်က့န့ၣ် ဖျါဒ်သိးလၢနတၢ်ဂ့ၢ်တၢ်ကျိၤတရှဲဘၣ်အဃိန့ၣ်န့ၣ်, လံာ်ဒ်သိးဟဲလီၤတၢ်သိၣ်တၢ်သီလၢနကဘၣ်ဟးထီၣ်တၢ်မၤလီၤ. ယန့ၣ်, အန့ၣ်ယသးတဖျၢၣ်န့ၣ် မၤသးဒ်သိးအတမုာ်ဒိၣ်ထီၣ်အါထီၣ်, ဘၣ်မ့ၢ်ယလဲၤနုာ်လီၤ ယလဲၤန့ၣ်ဘူးဒံးဘၣ်တဘူးလၢၤဘၣ်, အဃိန့ၣ် ယပာ်ဆူၣ်သးဒီးယလဲၤလီၤ. လၢအဝဲဒၣ်ယတနၢ်ဟူဒံးတၢ်ကတိၤတဖျၢၣ်အံၤဘၣ်အခါန့ၣ်န့ၣ် ယတဃ့ဘါထုကဖၣ်, ယလဲၤတၢ်မၤနာ်က့ဒ်သိး ယတဃ့ဘါထုကဖၣ် ဒီးတၢ်လဲၤဃ့ဘါထုကဖၣ်တဃ့မး, လၢတၢ်မၤအပူၤန့ၣ် ယဃ့တဘျီခံဘျီန့ၣ်မး, ဘၣ်ဆၣ်ဒီးတုၤယနၢ်ဟူတၢ်ကတိၤတဖျၢၣ်န့ၣ်ဘျီဒ်န့ၣ် စးထီၣ်လၢယဒိးထီၣ်ကါန့ၣ်န့ၣ်, ယလဲၤလီၤ ယတဲယဖိစဲမ့ၢ် ယတဲအီၤဘၣ်ဃးလၢတၢ်လၢယကဘၣ်တူၢ်အီၤခဲန့ၣ်န့ၣ် ယကတူၢ်ဒၣ်ယဲ, ယကဒုးသ့ၣ်ညါတၢ်ကစၢ်ယွၤလီၤ ဒုးသ့ၣ်ညါပှၤညီနီတဂၤတဂ့ၤ ယတဲအီၤဒ်န့ၣ်, အဝဲတတဲယၤတၢ်နီတမံၤဘၣ်. ဘျီန့ၣ်န့ၣ် ယလဲၤတၢ်မၤဘျီန့ၣ်န့ၣ် ယဃ့ဘါထုကဖၣ်လီၤဒီးယုၢ်လီၤ. တမ့ၢ်မၤဃီတၢ်တခါတဘျုးနံၣ်ဂီၢ်လံဒီး, ယမ့ၢ်ဘၣ်ဟးထီၣ်ဒီးဟးထီၣ်ဝံၤဟးထီၣ်ဝါဂီၢ်, ယမ့ၢ်ဘၣ်ဟးထီၣ်ညီလီၤလၢပှၤဘီဟးထီၣ်ဝံၤယၤဂီၢ်ဒီး ယဂ့ၢ်ယကျိၤတဂ့ၤလၢၤဘၣ်မး ယသးတမုာ်ဘၣ်. ဒီးယဃ့ဘါထုကဖၣ်လီၤ. တၢ်ဂ့ၢ်တၢ်ကျိၤဒီးတရှဲနီတစဲးဒံးဘၣ်. ဘျီန့ၣ်ဟဲက့ၤဘျီန့ၣ် ပဃ့ဘါထုကဖၣ်လီၤ. ဒီးလၢခံန့ၣ် ခီဖျိကစၢ်ယွၤအဘျုးအဖှိၣ်အဃိန့ၣ်ဒီး ပမၤဘၣ်က့ၤအီၤတဆီတဆီ, ဒီးကသံၣ်သရၣ်မၤန့ၢ်က့ၤပှၤဝံၤဘျီဒီး တၢ်ဂ့ၢ်တၢ်ကျိၤခဲလၢာ်န့ၣ် ယဖိမုၣ်ဆှၢထီၣ်က့ၤဝဲဒၣ်, ဆှၢထီၣ်က့ၤဝဲဒၣ်လၢခံဘျီန့ၣ်ဒီး ဘၣ်တၢ်မၤဝံၤမၤကဲန့ၢ်က့ၤပှၤဒီး ဆှၢလီၤန့ၢ်က့ၤပှၤလံာ်လီၤတံၢ်လီၤဆဲးန့ၣ်လီၤ. အဝဲမ့ၢ်တၢ်လဲၤခီဖျိတခါစ့ၢ်ကီးလၢ ယဂီၢ်လၢယဘၣ်တူၢ်ဘၣ်အီၤနးနးကျံၤကျံၤ ယတဲသ့ကီးလီၤမး. ဘျီဒ်ဒီး ယဃ့ဘါထုကဖၣ်ဒီး ယအၢၣ်လီၤတၢ်ဒီးကစၢ်ယွၤ, ယတဲဒ်အံၤ ကစၢ်ယွၤဧၢ, ယမ့ၢ်ယတၢ်ဖံးတၢ်မၤမ့ၢ်ဘၣ်လီၢ်ဘၣ်စးန့ၣ် ယကဟဲအုၣ်က့ၤယသး ဒီးယကစံးဘျုးက့ၤနၤ, ဒီးယကအုၣ်က့ၤယသးလၢယွၤဒီးပှၤကညီအမဲာ်ညါလီၤ. အဃိန့ၣ် ယစံးဘျုးက့ၤကစၢ်ယွၤဒိၣ်မး. တၢ်တခါန့ၣ် မၤအသးဒီးယၤတံာ်တာ်ညါ 7 ညါ, ယလဲၤမၤတၢ်နာ်က့ ယသးကဒံကဒါ ယသးတဂၢၢ်တကျၢၤဘၣ်, ယဘၣ်ယိၣ်ထံနဲၣ်ပှၤကမီအထီၣ်ယၤဒီး ယဂ့ၢ်ကျိၤကဟးဂီၤန့ၣ်, ဒီးခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် တၢ်ခဲလၢာ်ခဲဆ့န့ၣ် လၢယမၤဘၣ်က့ၤတၢ်အဂီၢ်, တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် လီၤတံၢ်လီၤဆဲး, ဒီးမ့ၢ်ပမၤအီၤဒ်လဲၣ်, ပသ့ၣ်ညါလၢပမ့ၢ်ပှၤလၢ ကွၢ်ထီၣ်တၢ်လၢကစၢ်ယွၤ, ဒီးဃ့န့ၢ်က့ၤဒ်သိးဒီးကစၢ်ယွၤကမၤဘၣ်လီၤဘၣ်စးက့ၤဝဲ, ဒီးတၢ်လၢကစၢ်ယွၤမၤက့ၤဝဲန့ၣ် လၢအလီၢ်ခံကတၢၢ်န့ၣ် ပထံၣ်လၢ အိၣ်က့ၤဒီးတၢ်ဘၣ်လီၤဘၣ်စး ဒီးမၤမုာ်မၤမံက့ၤဝဲဒၣ် ပသူၣ်ပသးလၢပတၢ်အိၣ်မူ ပတၢ်လဲၤ ပတၢ်ဖံးပတၢ်မၤအပူၤန့ၣ်လီၤ. အဃိန့ၣ်ဒီးတဟါညါအံၤ ကစၢ်ယွၤကလုၢ်ကထါ လၢပမၤလိန့ၢ်ဘၣ်အီၤ ဒ်တၢ်ကွဲးအသးအသိးမ့ၢ်တၢ်လၢတၢ်ပှဲၤလီၤ. ယနာ်သပှၢ်ကတၢၢ်လၢ ကကဲထီၣ်စ့ၢ်ကီးမိၢ်ကိးဂၤဒဲး တၢ်ကူၣ်သ့တၢ်သ့ၣ်ညါ ဒီးတၢ်ဘျုးတၢ်ဖှိၣ်လၢတဟါညါအံၤစ့ၢ်ကီးန့ၣ်လီၤ. တၢ်ဘျုး